Hello ဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံတဟါညါအံၤနီၤ. တၢ်ကစီၣ်လၢခဲတဲပၠးဝဲဒီပုၢ်ဒီဝဲၢ်တဟါညါအံၤန့ၣ် ကမ့ၢ်ဝဲဒၣ်တၢ်ကစီၣ်လၢတၢ်ပာ်ဖှိၣ်ဝဲဒၣ်စရီပတီၢ် လၢဘၣ်ထွဲဘၣ်ဃးဝဲဒၣ်သုးက့ဃုဘ့ၣ်အပူၤ လၢတၢ်ဒုးကဲထီၣ်ဝဲဒၣ်နီၤ. သုးက့ဃုဘ့ၣ်လၢအမ့ၢ်ဝဲဒၣ်လၢအအိၣ်ဝဲဒၣ်လၢကညီဒီကလုာ်စၢဖှိၣ်ကရၢ KNU အစုဒုၣ်စုတီၤဖီလာ် သုးက့လၢအမ့ၢ်ဝဲတၢ ခံ သၢ လွံၢ် ယဲၢ် ဃု လၢသုးက့သ့ၣ်တဖၣ်အံၤအတၢ်ဂ့ၢ်တၢ်ကျိၤ ဒီးတၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ People's Spring အတၢ်ကွဲးအဖီခိၣ် ဒီး People's Spring န့ၣ် ယထံၣ်ဝဲဒၣ်လၢ ဟံးန့ၢ်ဝဲဒၣ်လၢ KNU အတၢ်ကွဲးအဖီခိၣ်တပတီၢ်န့ၣ်လီၤ. ဒီးတၢ်ကစီၣ်သ့ၣ်တဖၣ်မ့ၢ်လီၤကထၢအသးခံကထၢသၢကထၢဒီး ယဃ့ကညးဘၣ်ဒီပုၢ်ဒီဝဲၢ်လၢပှၤကနၣ်တၢ်ဖိသ့ၣ်တဖၣ် တနီၤနီၤကသ့ၣ်ညါထွဲတၢ်ဂ့ၢ်ဝဲအိၣ်လံ, ဒီးတနီၤနီၤတသ့ၣ်ညါထွဲတၢ်ဂ့ၢ်သ့ၣ်တဖၣ်ဒီးအိၣ်ဒံးဘၣ်အဃိန့ၣ် တၢ်ကစီၣ်လၢဘၣ်ထွဲဘၣ်ဃးဒီးပှၤကညီဖိတၢ်ဂ့ၢ်တၢ်ကျိၤအံၤန့ၣ် ကြၢးဝဲလၢပှၤကညီဖိသ့ၣ်တဖၣ်ကသ့ၣ်ညါထွဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်ကဲထီၣ်သးလၢ ပှၤကညီကီၢ်ဒၢပူၤသ့ၣ်တဖၣ်လၢကညီလၢသူၣ်ဆူၣ်သးဂဲၤတၢ်ဟူးတၢ်ဂဲၤဝဲထံရူၢ်ကီၢ်သဲးသနၢၣ်သ့ၣ်တဖၣ်မ့ၢ်ဂ့ၤ, တၢ်သူၣ်အိၣ်သးအိၣ်ဂ့ၤပှၤကလုာ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲ တၢ်မၤထွဲမၤသကိးတၢ်လၢပပှၤကလုာ်သ့ၣ်တဖၣ်ဖီခိၣ်အဂီၢ်န့ၣ် တဟါညါအံၤပာ်ဖျါထီၣ်ဝဲဒၣ်တၢ်ကစီၣ်တခါအံၤ ဒီးဟဲပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်လီၢ်သ့ၣ်တဖၣ်အီၤဒုန့ၣ် တၢ်ကဲထီၣ်သးအီၤဒုန့ၣ်ဒ်အံၤနီၤ, အဝဲပသ့ၣ်ညါဘၣ်ဝဲဒၣ်လၢ People's Spring အတၢ်ကစီၣ်ပာ်ဖျါထီၣ်ဝဲဒၣ်လၢတဟါညါအံၤန့ၣ် ဒီးအဝဲပာ်လီၤဝဲဒၣ်န့ၢ်ဝဲဒၣ်လၢမံးနံးအဖီခိၣ်န့ၣ်လီၤ. ဒီးတလဲၤဝဲလၢအနၣ်ရံၣ်ဒံးဘၣ်မ့ၢ်နီၤ. ဒီးတၢ်ကစီၣ်အီၤဒုန့ၣ် အဝဲကွဲးလီၤဝဲဒၣ်ဒ်အံၤနီၤ, ဖဲလါယူၤလံဒီတလါအတီၢ်ပူၤန့ၣ် လီၤဆီဒၣ်တၢ်ဒီး တဲဝဲဒၣ် KNU ပၢဆှၢဟီၣ်ကဝီၤသုးက့နွံဘ့ၣ်အကျါ သုးက့ဃုဘ့ၣ် ကဲတၢ်ကဲထီၣ်သးလၢသုးက့ဃုဘ့ၣ်အကျါန့ၣ် သုးက့န့ၣ် ပာ်ဂၢၢ်ပာ်ကျၢၤအိၣ်နွံဘ့ၣ်မ့ၢ်နီၤ, ပသ့ၣ်ညါထွဲလီၤ. တနာ်က့လၢသုးက့ဃုဘ့ၣ်အကျါလၢလီၤဆီဒၣ်တၢ် တဲဝဲသုးက့တၢ ခံ သၢ လွံၢ် ယဲၢ် ဃုန့ၣ် တၢ်ဒုးသ့ၣ်တဖၣ်န့ၣ် ကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် လၢကညီဖီၣ်စုကဝဲၤသ့ၣ်တဖၣ်လၢထီဒါသုးမီၤစိရိၤသ့ၣ်တဖၣ်မ့ၢ်ဂ့ၤ, ဒီးကလုာ်ဒူၣ်ပာ်ဖှိၣ်ဟဲပာ်ဖှိၣ်သးဒီးထီဒါသကိးဝဲ သုးလၢမီၤစိရိၤသ့ၣ်တဖၣ်မ့ၢ်ဂ့ၤန့ၣ် ခဲလၢာ်ခဲဆ့န့ၣ် ဒ်အမ့ၢ်ဝဲဒၣ် တဲဝဲဒၣ် KNLA KNDO ဒီးသုးအဂၤသ့ၣ်တဖၣ်မ့ၢ်ဂ့ၤ, ဒီးထီဒါသကိးသုးမီၤစိရိၤသ့ၣ်တဖၣ်အံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးဒီး BGF အဘၢၣ်စၢၤဖဲန့ၣ် တၢ်ဒုးကဲထီၣ်ဝဲဒၣ်လၢ KNLA ဒီး KNDO သ့ၣ်တဖၣ်အဘၢၣ်စၢၤန့ၣ် တၢ်ဒုးခဲလၢာ်န့ၣ် ကဲထီၣ်ဝဲဒၣ်အဘျီ200ဘျဲၣ်, ဒီးတၢ်ဒုးကဲထီၣ်ဝဲဒၣ်200ဘျဲၣ်အဘျီဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ BGF ဒီးပယီၤသုးတကပၤန့ၣ် သံဝဲဒၣ်386ဂၤ, ဒီးဘၣ်ဒိဝဲဒၣ်280ဂၤ, ဒီးလၢလါယူၤလံဒီတလါအတီၢ်ပူၤန့ၣ် ပသ့ၣ်ညါဘၣ်ဝဲဒၣ်လၢ KNLA ဒီး KNDO ဒီးကရၢလၢအဖီၣ်စုကဝဲၤလၢထီဒါသကိးသုးမီၤစိရိၤသ့ၣ်တဖၣ် လၢကဒုးလီၤပှီၢ်က့ၤသုးမီၤစိရိၤသ့ၣ်တဖၣ် ပာ်ဖှိၣ်မၤသကိးတၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNDO သ့ၣ်တဖၣ်န့ၣ် အပှၤသ့ၣ်တဖၣ်ခဲလၢာ်ခဲဆ့သံဝဲဒၣ်12ဂၤဒီး ဘၣ်ဒိဝဲဒၣ်26ဂၤန့ၣ်လီၤ. တၢ်ဂ့ၢ်တၢ်ကျိၤလၢတၢ်ဂ့ၢ်ကဲထီၣ်သးဒ်အံၤအဖီလာ်န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီး ကမျၢၢ်ခဲလၢာ်ခဲဆ့န့ၣ် သံဝဲဒၣ်19ဂၤ, ဒီးကမျၢၢ်26ဂၤန့ၣ် ဘၣ်ဒိဃုာ်ဝဲဒၣ်စ့ၢ်ကီးန့ၣ်လီၤ. လၢလါယူၤလံဒီတလါအတီၢ်ပူၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢဟဲကဲထီၣ်သးအဆိကတၢၢ်န့ၣ် စးထီၣ်ဝဲဒၣ်သုးက့ခီၣ်ထံးကတၢၢ်တဘ့ၣ်လၢအမ့ၢ်ဝဲသုးက့တၢ ဒူသထူကီၢ်ရ့ၣ်န့ၣ် တၢ်ဒုးကဲထီၣ်ဝဲဒၣ်25ဘျီ, ပယီၤသုးဒီး BGF တကပၤန့ၣ် သံဝဲဒၣ်25ဂၤ, ဘၣ်ဒိဝဲဒၣ်45ဂၤ, ကမျၢၢ်န့ၣ်သံဝဲဒၣ်ခံဂၤ, ဒီးကမျၢၢ်လၢ ခီဖျိလၢပယီၤသုးတၢ်ခးလီၤကျိဖးဒိၣ်သ့ၣ်တဖၣ်အဃိန့ၣ် ကမျၢၢ်သံဝဲဒၣ်ခံဂၤ, ခီဖျိလၢတၢ်တမုာ်တဆူၣ်ဘၣ် တၢ်တမုာ်တၢ်တဂီၢ်ဖီဒ့ဘၣ်ဆၢကတီၢ် တၢ်ဒုးတၢ်ယၤဆူၣ်ထီၣ်ဝဲလၢသုးက့တၢဟီၣ်ကဝီၤပူၤအဃိန့ၣ် ကမျၢၢ်လၢဘၣ်ဃ့ၢ်အိၣ်မှံကဒုအသး ဘၣ်ဃ့ၢ်မှံဟးဖျိး ဘၣ်အိၣ်လၢမံၤလၢခိၣ်သလၣ်ကျါခဲခဲအံၤ ဘၣ်အိၣ်ကဒုအသးလၢ တၢ်ဒုးအဖၢမုၢ်န့ၣ် ကမျၢၢ်အိၣ်ဝဲဒၣ် 94,768ဂၤမ့ၢ်နီၤ, 94,768ဂၤ, လၢတၢ်စူၤတၢ်အုၣ်အဆၢကတီၢ်ခဲခဲအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲကလုာ်လုာ်အဖီခိၣ်န့ၣ် ကမျၢၢ်ခွံကလးဘျဲၣ် ဘၣ်ဃ့ၢ်မှံဟးဖျိးဝဲဒၣ်လၢသုးက့တၢဟီၣ်ကဝီၤပူၤန့ၣ်လီၤ. ကညီကမျၢၢ်မ့ၢ်နီၤ. ဒီးသုးက့ခံဘ့ၣ်တဘ့ၣ် လၢအမ့ၢ်ဝဲသုးက့ခံ တီအူကီၢ်ရ့ၣ်, တီအူကီၢ်ရ့ၣ်န့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် 33ဘျီ ဖဲလါယူၤလံ ဒီတလါအတီၢ်ပူၤ, ဒီးပယီၤသုးသံဝဲဒၣ်ခဲလၢာ်န့ၣ် 87ဂၤ, ဘၣ်ဒိဝဲဒၣ်15ဂၤ, ဒီးသိလ့ၣ်ဟးဂီၤဝဲဒၣ်ခံခိၣ်, ဒီးကမျၢၢ်လၢအယီၢ်ဘၣ်ဝဲဒၣ်ပယီၤမ့ၣ်ပိၢ်န့ၣ် သံဝဲဒၣ်တဂၤ, ဒီးပသ့ၣ်ညါဘၣ်စ့ၢ်ကီးလၢ ကမျၢၢ်တစှၤန့ၢ်ဒံးအဂၤ ကလးဘျဲၣ်ဘၣ် ဘၣ်သုးလီၢ်သုးကျဲစ့ၢ်ကီး ဘၣ်ဃ့ၢ်မှံကဒု ဘၣ်သုးထီၣ်သးဆူသုးက့အဂၤသ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲစ့ၢ်ကီးန့ၣ်လီၤ. အဝဲန့ၣ်လၢသုးက့ခံတကပၤ, ဒီးလၢသုးက့သၢဝဲဒၣ် သုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ်န့ၣ် ပယီၤသုးကဘီယူၤတၢ်ခးလီၤတၢ်ဖဲလါယူၤလံအတီၢ်ပူၤန့ၣ် ကဲထီၣ်ဝဲဒၣ်ခံဘျီ, ဒီးတနံၤညါစ့ၢ်ကီး ပနၢ်ဟူစ့ၢ်ကီးလၢပယီၤသုးဟဲခးလီၤကဒီးတၢ်လၢသုးက့သၢဟီၣ်ကဝီၤပူၤန့ၣ် ဖဲဖဲန့ၣ် လၢအမ့ၢ်သုးက့သၢချၢၣ်လွံၢ်ထူၣ်ကီၢ်ရ့ၣ်န့ၣ် ဖဲလၢဒိခီၣ်စၢ်တကပၤန့ၣ် ပသ့ၣ်ညါဘၣ်လၢပယီၤသုးဟဲခးလီၤတၢ်ကဒီးတနံၤညါအံၤ ဒီးလၢတၢ်ဟဲခးလီၤတၢ်တဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်နီၣ်ဂံၢ်ခွံလၢအအိၣ်ဝဲလၢသုးက့သၢချၢၣ်လွံၢ်ထူၣ်ကီၢ်ရ့ၣ်တကပၤန့ၣ် ခးဆၢက့ၤဝဲပယီၤသုးကဘီယူၤတဘျီညါအံၤန့ၣ် ပယီၤသုးကဘီယူၤန့ၣ် တၢ်တယာ်ဝဲလၢဘၣ်ဒိဝဲတဆံးတက့ၢ်ဒီး ပယီၤသုးတနီၤန့ၣ် ဘၣ်ဃ့ၢ်လီၤဖူလီၤတဲာ်ဝဲလၢလံာ်ထံ လၢသဒၢမုၢ်လံာ်ထံ လၢဂ့ၢ်ဂီၤအူန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အမဲာ်ညါန့ၣ် လၢလါယူၤလံဒီတလါအတီၢ်ပူၤန့ၣ် ပယီၤသုးလၢအဝဲ သုး သုးက့သၢတကပၤမ့ၢ်နီၤ, သုးက့သၢတကပၤန့ၣ် လၢချၢလွံၢ်ထူၣ်ကီၢ်ရ့ၣ်တကပၤန့ၣ် ခီဖျိလၢပယီၤကဘီယူၤ တၢ်ဟဲခးလီၤတၢ်အဃိန့ၣ် ကမျၢၢ်န့ၣ် သံဝဲဒၣ်တဂၤ ဒီးဘၣ်ဒိဝဲဒၣ်ဃုဂၤန့ၣ်လီၤ. ပယီၤသုးခး အဝဲကဘီယူၤဟဲခးလီၤတၢ်လဲၤလဲၤလီၤမ့ၢ်န့ၣ်နီၤ ကမျၢၢ်န့ၣ်သံဝဲဒၣ်တဂၤ ဒီးဘၣ်ဒိဝဲဒၣ်ဃုဂၤ, မ့မ့ၢ်လၢပယီၤသုးခးလၢနီၢ်ကစၢ်စုလဲၤလဲၤန့ၣ် ကမျၢၢ်န့ၣ်သံဝဲဒၣ်ဃိးဂၤ ဒီးဘၣ်ဒိဝဲဒၣ်တဂၤစ့ၢ်ကီးန့ၣ်လီၤ. ဒီးလၢကဘီယူၤတၢ်ခးလီၤတၢ်တဘျီဝဲအံၤအဖီခိၣ်န့ၣ် ကမျၢၢ်ဟံၣ်ဟးဂီၤဝဲဒၣ်နွံဖျၢၣ်, ဒီးပယီၤသုးနုာ်လီၤဒွဲၣ်လၢနီၢ်ကစၢ်စုန့ၣ် 22 ဖျၢၣ်, ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ အဝဲဒွဲၣ်ဃုာ်ဝဲဒၣ်ဒီး စဲးကၢၤဒီးလ့ယီၢ်မ့ၢ်နီၤ, လ့ယီၢ်ဒီးစဲးကၢၤန့ၣ် 35 ခိၣ်, က့ၤဖီၣ်ဃုာ်ဝဲဒၣ်ဒီး သဝီဖိခဲလၢာ်န့ၣ် 39 ဂၤန့ၣ်လီၤ. သုးက့သၢတကပၤန့ၣ် က့ၤဖီၣ်ဃုာ်ဝဲဒီးကမျၢၢ်န့ၣ် 39 ဂၤ, လၢတၢ်န့ၣ်အဃိန့ၣ် လၢချၢလွံၢ်ထူၣ်ကီၢ်ရ့ၣ် ကီၢ်ရ့ၣ်ဒီတဘ့ၣ်အပူၤန့ၣ် ပသ့ၣ်ညါဘၣ်လၢကမျၢၢ်လၢအဃ့ၢ်မှံ ကဒုခဲခဲအံၤ ဘၣ်ဃ့ၢ်မှံဟးဖျိးဝဲဒၣ်န့ၣ် ပသ့ၣ်ညါဘၣ်ဝဲဒၣ်အိၣ်ဝဲဒၣ် 61,898 ဂၤ ကညီကမျၢၢ်မ့ၢ်နီၤ, ပမ့ၢ်ပာ်ဖှိၣ်ဒီးသုးက့တၢဒီးသုးက့သၢန့ၣ်နီၤ, သုးက့တၢဒီးသုးက့သၢန့ၣ် အိၣ်တကလီၢ်ဘျဲၣ်လံနီၤ. အဝဲန့ၣ် အဝဲကမျၢၢ်ကညီကမျၢၢ်ဘၣ်ဃ့ၢ်မှံဟးဖျိးမ့ၢ်နီၤ ခဲခဲဒီပုၢ်ဒီဝဲၢ်မ့ၢ်နီၤ, အဝဲန့ၣ်အီၤဒ်န့ၣ် လၢဘီမုၢ်စၢဖှိၣ်ကရၢပတီၢ်ထၢဝဲစရီပတီၢ်တတုၤဘၣ်, အဝဲန့ၣ်ပကညီဖိကစၢ်ထၢဝဲ ဘၣ်ဃးတၢ်ပာ်ဖျါထီၣ်မ့ၢ်နီၤ, အဂ့ၢ်န့ၣ် ဒီဒူၣ်ဒံးလၢအလီၤမၢ်န့ၣ်, ဒီးပကလဲၤကဒီးဆူသုးက့လွံၢ်နီၤ, သုးက့လွံၢ်ဘျ့ဒဝဲၢ်ကီၢ်ရ့ၣ်နီၤ, သုးက့လွံၢ်ဘျ့ဒဝဲၢ်ကီၢ်ရ့ၣ်န့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် 14 ဘျီ လၢဘျ့ဒဝဲၢ်ကီၢ်ရ့ၣ်အပူၤ, ပယီၤသုးသံခဲလၢာ်န့ၣ် 31 ဂၤ, ဒီးဘၣ်ဒိဝဲဒၣ် 40 ဂၤနီၤ, ကမျၢၢ်သံဝဲဒၣ်တဂၤ ကျိဖးဒိၣ်အဃိနီၤ, ခီဖျိလၢတၢ်ခးလီၤဝဲကျိဖးဒိၣ်အဃိန့ၣ် ကမျၢၢ်သံဝဲဒၣ်တဂၤ, ဒီးပသ့ၣ်ညါဘၣ်ဝဲစ့ၢ်ကီးလၢ ပယီၤသုးသ့ၣ်တဖၣ်ဒွဲၣ်စ့ၢ်ကီးကမျၢၢ်အဟံၣ်တဖျၢၣ်နီၤ, ဒီးက့ၤဖီၣ်ဃုာ်ဝဲဒီးအဟံၣ်ကစၢ်ဒၣ်ဝဲ လၢတၢ်န့ၣ်အမဲာ်ညါန့ၣ် ကမျၢၢ်လၢတၢ်ထၢဝဲဒၣ်အမံၤစရီတလီၤတံၢ်လီၤဆဲးဘၣ်သ့ၣ်တဖၣ် ဃ့ၢ်မှံဟးဖျိးအိၣ်ဝဲဒၣ် ဝဲ 11 က့ၢ်စ့ၢ်ကီးန့ၣ်လီၤ. လၢသုးက့လွံၢ် လၢဘျ့ဒဝဲၢ်ကီၢ်ရ့ၣ်တကပၤန့ၣ်လီၤ. ဒီးပကလဲၤကဒီးလၢသုးက့ယဲၢ်မ့ၢ်နီၤ, သုးက့ယဲၢ် မုၢ်တြီၢ်ကီၢ်ရ့ၣ်မ့ၢ်နီၤ, မုၢ်တြီၢ်ကီၢ်ရ့ၣ်န့ၣ် တၢ်ဒုးကဲထီၣ်ဝဲဒၣ်ဖဲလါယူၤလံဒီတလါတီၢ်ပူၤန့ၣ် အဘျီ 100, ဒီးဒုၣ်ဒါတကပၤန့ၣ် ပယီၤသုးဒီး BGF တကပၤန့ၣ် သံဝဲဒၣ် 95 ဂၤ, ဘၣ်ဒိဝဲဒၣ် 55 ဂၤန့ၣ်လီၤ. လၢကျိဖးဒိၣ်တၢ်ခးလီၤတၢ်တဘျီဝဲအံၤအဃိန့ၣ် ပသ့ၣ်ညါဘၣ်ဝဲဒၣ်ကမျၢၢ်သံဝဲဒၣ်ခံဂၤ ဒီးဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. ဒီးဟံၣ်ဃီသ့ၣ်တဖၣ်ဟးဂီၤဝဲဒၣ်လွံၢ်ဖျၢၣ်စုာ်စုာ်န့ၣ်လီၤ. ဒီးကမျၢၢ်တနီၤဘၣ်ဃ့ၢ်အိၣ်ကမှံ သုးသဒၢအသးဆူမံၤခိၣ်သိၣ်လးအကျါ လၢတၢ်လီၢ်အဂၤလၢ အဝဲဒူသဝီလၢတဘူးတယံၤဒီးသးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးအဃိန့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်သုးက့ယဲၢ်ဘ့ၣ်တဘ့ၣ်လံမ့ၢ်နီၤ. သုးက့ဃုနီၤ, က့ၤကဒါလၢသုးက့ဃု လၢအမ့ၢ်ဝဲဒၣ်ဒူပျၤယၤကီၢ်ရ့ၣ်, ဒူပျၤယၤကီၢ်ရ့ၣ်န့ၣ် တၢ်ဒုးကဲထီၣ်ဝဲဖဲလါယူၤလံအတီၢ်ပူၤန့ၣ် 35 ဘျီ, ဒီးဒုၣ်ဒါသံဝဲဒၣ် 75 ဂၤ, ဒီးဒုၣ်ဒါတကပၤန့ၣ် ဘၣ်ဒိဝဲဒၣ် 71 ဂၤ, ဒီးခဲလၢာ်ခဲဆ့န့ၣ် ဟံၣ်ဟးဂီၤဝဲဒၣ် 10 ဖျၢၣ်, ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးလၢကမျၢၢ်န့ၣ် ဘၣ်ဝဲဒၣ်ဒီးပယီၤမ့ၣ်ပိၢ်လၢတချုးဝဲဒၣ် ဘၣ်ဒီးပယီၤမ့ၣ်ပိၢ်လၢလါအီကူးအပူၤလံမ့ၢ်နီၤ, လၢမဟါကတလါန့ၣ် မဟါကတလါန့ၣ်အီၤဒ်န့ၣ် တဲဝဲဒၣ်ဟံၣ်ဟးဂီၤ 10 ဖျၢၣ်နီၤ, ဒီးတၢ်ဒုးကဲထီၣ်ဘျီဝဲအံၤန့ၣ် မ့ၢ်ဝဲဒၣ်သုး ကညီသုးမုၢ်ဒိၣ်လၢပာ်ဖှိၣ်ထီၣ်သး ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, ကညီဂၢၤသးသုးမုၢ်ဒိၣ်, ဒီးကညီသုးကျိၤဝဲၤဒ့ဝဲၤကျိၤလၢပာ်ဖှိၣ်ထီၣ်သးသ့ၣ်တဖၣ် ဒီးသုးက့ဂၤတၢ်ဟဲတိစၢၤမၤစၢၤအဃိ တၢ်ဒုးခဲလၢာ်ကဲထီၣ်ဝဲဒၣ် 35 ဘျီလၢသုးမီၤစိရိၤဒီး အဝဲကညီဖီၣ်စုကဝဲၤအဘၢၣ်စၢၤဖဲန့ၣ် ဒီးဒုၣ်ဒါသံဝဲဒၣ်ခဲလၢာ်န့ၣ် 75 ဂၤ, 71 ဂၤဘၣ်ဒိဝဲဒၣ်ဖဲ ဒူပျၤယၤကီၢ်ရ့ၣ် သုးက့ဃုဟီၣ်ကဝီၤအပူၤန့ၣ်လီၤ. တၢ်ပာ်ဖျါန့ၣ်အိၣ်ထဲန့ၣ် ခီဖျိလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢကွဲးလီၤဝဲဒၣ်တၢ်ဂ့ၢ်လၢဖီလာ်ဒ်အံၤနီၤ, ပယီၤသုး ဒီးပယီၤသုးမီၤစိရိၤလၢအမ့ၢ်ဝဲဒၣ် မၢအလၣ် စစ်ကောင်စီ ဒီးအဝဲဒၣ် လၢဟံးန့ၢ်ဆူၣ်တၢ်စိတၢ်ကမီၤ ပာ်ဖှိၣ်ထီၣ်သးဒီး BGF အတၢ်ဟူးဂဲၤဝဲဒၣ်လၢသုးက့သ့ၣ်တဖၣ်အံၤအကျါန့ၣ်နီၤ, ကဲထီၣ်ဝဲဒၣ်တၢ်တတၢၤတနါဒီးတၢ်ဘၣ်ဂံာ်ဂုာ်ခံခီခံကပၤ တၢ်ဒုးတၢ်ယၤအိၣ်ထီၣ်အဃိ ကိးမုၢ်နံၤဒဲးန့ၣ်နီၤ တၢ်သံတၢ်ပှၢ်မ့ၢ်ဂ့ၤ, တၢ်ဃ့ၢ်မှံဟးဖျိးမ့ၢ်ဂ့ၤန့ၣ် တၢ်ဟီၣ်တၢ်ယၢၤတၢ်အူထီၣ်ကဲၤထီၣ်သ့ၣ်တဖၣ်အိၣ်ထီၣ်ဝဲဒၣ်လၢကညီကီၢ်စဲၣ်ဝးတရံးအပူၤ စံးဝဲဒၣ်သ့စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိန့ၣ် ပသ့ၣ်ညါဘၣ်ဝဲလၢသုးက့ခဲလၢာ်ပာ်ဖှိၣ်ထီၣ်သးအီၤဒ်န့ၣ် မ့ၢ်ဒီးသုးက့ဃုဘ့ၣ်လီၤ. မ့မ့ၢ်လၢသုးက့လၢအိၣ်တီၢ်တဘ့ၣ်အီၤဒ်န့ၣ် တၢ်တကွဲးဖျါဝဲအဂ့ၢ်ကျိၤသနာ်က့ ပှၤကိးဂၤဒဲးသ့ၣ်ညါထွဲတၢ်အိၣ်သးလီၤမ့ၢ်နီၤ. တၢ်အိၣ်သးဒ်အိၣ်အမံၤမံၤကလုာ်ကလုာ်လီၤ. သနာ်က့ပတယၢၤထီၣ်ပှဲၤအီၤလၢၤဘၣ်မ့ၢ်နီၤ. အဝဲဒၣ်အမံၤမံၤကလုာ်ကလုာ်လီၤ. အမံၤမံၤကလုာ်စံးဒၣ်န့ၣ် ပကတဲလၢ 50-50 န့ၣ် အဘၣ်အိၣ် အဂ့ၤအိၣ် အတဂ့ၤဘၣ်အိၣ် ဒီးအဘၣ်လိာ်သးဒီးကျိၤကျဲအိၣ်သနာ်က့န့ၣ် လၢတၢ်ဂ့ၢ်တၢ်ကျိၤတဖၣ်အဖီခိၣ် အပတီၢ်ဒီးအပတီၢ်န့ၣ် အဝဲသ့ၣ်တၢ်ရဲၣ်တၢ်ကျဲၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်မံၤအီၤဒ်န့ၣ် တၢ်ကံၢ်စီဒ်န့ၣ် တအိၣ်ဖျါသးလၢ တၢ်မဲာ်ညါဘၣ် သနာ်က့ဒီး တၢ်အိၣ်သးလၢလီၢ်ခံအီၤဒီး ကလဲၤသးလၢဘၣ်ဘျီဘၣ်ဒီးကအိၣ်ဝဲစ့ၢ်ကီး. သနာ်က့တၢ်ဂ့ၢ်တၢ်ကျိၤအီၤဒ်န့ၣ် ပသ့ၣ်ညါထွဲအိၣ်မ့ၢ်နီၤ. တနံၣ်က့တနံၣ်တၢ်ခွဲးလၢ ပကတဲဖျါဝဲဘၣ်အဃိသတးဒီး သုတကဲထီၣ်ဒုၣ်ဒါတၢ်ဂံၢ်တၢ်ဘါတဂ့ၤအဂီၢ်ဒီး ပတတဲဝဲစ့ၢ်ကီးဘၣ်နီၤ. အခဲအံၤစ့ၢ်ကီးဒီး အဝဲဒီပုၢ်ဒီဝဲၢ်သ့ၣ်တဖၣ်လၢပကိးထီၣ်ဝဲဒၣ်သုးက့သ့ၣ်တဖၣ်အံၤ လၢတၢ်ကဲထီၣ်သးလၢအပူၤအံၤနီၤ, ဒီးမ့ၢ်တလၢတပှဲၤဘၣ်ဆၣ်သနာ်က့န့ၣ်နီၤ ဃ့ကညးဝဲဒီပုၢ်ဒီဝဲၢ်သ့ၣ်တဖၣ်လၢ အဝဲဒၣ် တၢ်ကတိၤလၢအကဲထီၣ်ဝဲဒၣ်ပတဲတၢ်ဒိ တၢ်လီၢ်တူာ်လီၤကာ်သ့ၣ်တဖၣ်မ့ၢ်အိၣ်ဒီး ဃ့ကညးဘၣ်ဆိဒီပုၢ်ဒီဝဲၢ်သရၣ်သမါမိၢ်ပၢ်သရၣ်သမါပုၢ်ဝဲၢ်နီၢ်ကၠီခဲလၢာ်ခဲဆ့န့ၣ်လီၤ. အဃိတၢ်န့ၣ်ဒီး ဖဲလါအီကူးခီလီၤအံၤဒီး တၢ်ကဲထီၣ်သးတဘျုးပတီၢ်လံမ့ၢ်နီၤ. တၢ်ကဲထီၣ်သးဖဲလါအီကူးအတီၢ်ပူၤအံၤဒီး အဝဲဒၣ်ပမ့ၢ်က့ၤ close လၢလါအီကူးမ့ၢ်လၢာ်ခဲကမၣ်ဒီး ပကထၢ တၢ်မ့ၢ်ထၢဖှိၣ်ပာ်ဖှိၣ်အံၤဝဲဒၣ်စရီပတီၢ်သ့ၣ်တဖၣ်ဒီး ကတဲပၠးဝဲဒၣ်ဒီပုၢ်ဒီဝဲၢ်အသီကဒီးတဘျီန့ၣ်လီၤ. အဝဲတၢ်ဒုးဒုး အကတၢၢ်တသ့ဘၣ် အစဲးလဲၤသးထီဘိဒံးလီၤနီၤ. ဘၣ်မနုၤဃိလဲၣ် ခီဖျိလၢတၢ်စုကဝဲၤတၢ်ဘၣ်ဂ့ၤဂ့ၤမ့ၢ်ဂ့ၤ ထံရူၢ်ကီၢ်သဲးတၢ်အိၣ်သးမ့ၢ်ဂ့ၤ တၢ်လၢနီၢ်ကီၢ်လၢလိၣ်ခီန့ၣ် ပပှၤကလုာ်ကညီဖိအံၤန့ၣ် အမ့ၢ်လၢကီၢ်တၢ်မုာ်တၢ်ခုၣ်တပှၢ်ကတၢၢ်န့ၣ် တၢ်သဘျ့န့ၢ်ဖးယံာ်လံ. ခီဖျိလၢတၢ်ကွၢ်တိၢ်လိာ်သးမ့ၢ်ဂ့ၤ တၢ်သးသမံထွဲလိာ်သးမ့ၢ်ဂ့ၤ ပယီၤတဲမနၤလိာ်စ့အိၣ်လိာ်သးအဃိန့ၣ် တၢ်ခဲအံၤဒ်ယံာ်ဒီးဒ်ယံာ်ထီၣ် ဒ်ယံာ်ဒီးဒ်ယံာ်ထီၣ် မ့မ့ၢ်လၢတၢ်လၢတၢ်သးတဖျၢၣ်ဃီမ့ၢ်အိၣ်န့ၣ် တမ့ၢ်တၢ်ကီဘၣ်မ့ၢ်နီၤ. ယမ့ၢ်ကညီ နမ့ၢ်ကညီ ဒီးပပာ်ဖှိၣ်သး တၢ်ကတိၤတဖျၢၣ်ဃီဖီလာ် ပအၢၣ်လီၤပပျၢ်သးတကမၣ်မ့ၢ်အိၣ်တနံၤဃီတီၢ်ပူၤန့ၣ် ခဲမုၢ်ဆ့ၣ်န့ၣ် တၢ်ပာ်ဖှိၣ်သးမ့ၢ်အိၣ်န့ၣ် တၢ်မၤနၢၤအိၣ်သ့လီၤ. မ့မ့ၢ်လဲၤသးဒ်အံၤဒ်အံၤဒ်အံၤပတီၢ်ဒီး ပကဘၣ်ဃုဝဲလၢတၢ်ကစီၣ်ပူၤ တၢ်ကဆိးကတ့ၤဒ်အံၤဒ်အံၤဒ်စ့ၢ်ကီးန့ၣ်လီၤ. အဃိတၢ်ဒီး ဒ်လဲၣ်ဒ်လဲၣ်အံၤ တဟါညါဒ်ယကပတုာ်တၢ်စံးတၢ်ကတိၤဖဲအံၤလီၤ. တၢ်ဆၢကတီၢ်ဒ်လဲၣ်အါလံ သုးက့တၢတုၤလၢသုးက့ဃု တၢ်အိၣ်သးဒ်လဲၣ်အီၤဒီး ဒီပုၢ်ဒီဝဲၢ်ကသ့ၣ်ညါထွဲဝဲ လၢယပာ်ဖျါန့ၢ်သုဖဲလါ July အတီၢ်ပူၤန့ၣ်လီၤ. ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢအဂုၤအဂၤဒီး ဒိၣ်ဆံးတၢ်လီၤတူၢ်လီၤဆီတအိၣ်ဘၣ် လီၤဆီဒၣ်တၢ်တခါလၢဆၢကတီၢ်ခဲအံၤနီၤ ဒီပုၢ်ဒီဝဲၢ် ကီၢ်ပယီၤဒီးအဝဲဒၣ် ကီၢ်ပှၤအိၣ်လၢကီၢ်ချၢဒ်သိးလၢကီၢ်မုၢ်နုာ်သ့ၣ်တဖၣ်နီၤ စ့ပှ့ၤဒုးကွၢ်ထုလီၤနီၤ ကီၢ်ပယီၤဒုးစ့ပှ့ၤလီၤလီၤဖးဒိၣ်ညါမ့ၢ်နီၤ. အဃိဒီးခဲန့ၣ်စ့ယူၤမးန့ၣ်လီၤဝဲဖးဒိၣ်လံ ဒီးစ့ပယီၤဒုးလီၤဒိၣ်ဒီး ခဲန့ၣ်ဘုသးတဘိန့ၣ် တကလီၢ်မ့ၢ်နီၤ စ့ပယီၤမ့ၢ်နီၤ. အဃိတတၢ်န့ၣ်မၤထီၣ်တနံၤမးန့ၣ် နံၣ်လွံၢ်မၢတသၢမၢလီၤ နကလဲၤအီၣ်ဒ်လဲၣ် ဒီးသနာ်က့ပှၤလၢမၤသံအီၣ်ဘၣ်တဖၣ်န့ၣ်အီၣ်ဘၣ်လီၤ. သနာ်က့ပကညီဖိန့ၣ် ဘၣ်ဆိၣ်ဂ့ၤလီၤဆီတခါ လၢ တၢ်ဆီၣ်သနံးပှၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဖှီၣ်တၢ်နးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပပှၤကလုာ်ကညီဖိကဒဲကဒဲ တၢ်သးပ့ၤနီၣ်လိာ်သးတအိၣ်ဒံးဘၣ်အဖၢမုၢ်န့ၣ်နီၤ ခီဖျိလၢအါဒံအါဂၤတၢ်အစံးကိးစံးကိးပာ်ဖှိၣ်အသးဒီးတိစၢၤမၤစၢၤဝဲဒၣ်ပပှၤကလုာ်သ့ၣ်တဖၣ်န့ၣ် ဟူးဂဲၤကသါသ့ဒံးဒၣ်လၢတၢ်ကစူးကတ့ၤထီဘိန့ၣ်လီၤ. သနာ်က့မုၢ်တနံၤဒုးတၢ်လၢအလဲၤပူၤသ့ၣ်တၢ်သ့ၣ်တဖၣ်အံၤ ကမ့ၢ်တၢ်မၤလိလၢပဂီၢ် ပကတူၢ်တ့ၢ်ပာ်စၢၤဒီး ကကဲထီၣ်ဂ့ၤတၢ်လၢ အဝဲပလဲၤမၤလိန့ၢ်ခီဖျိန့ၢ်အီၤသ့ၣ်တဖၣ်နီၤ တစိၤဘၣ်တစိၤဒုး ဆိကမိၣ်တစိၤဘၣ်တစိၤခီဖျိတ့ၢ်လံဒုး အစိၤအါစိၤလၢၤဘၣ်လဲၣ်နီၤ ခီဖျိမ့ၢ်မုာ်ဒုးဒီးခီဖျိတတ့ၢ်ယါဒီးနီၤ တဲလၢအဖုၣ်ညီတတ့ၢ်မ့ၢ်နီၤ တၢ်ဖှီၣ်တၢ်နးတၢ်ဃူတၢ်ဖိးပနီၣ်သ့ၣ်တဖၣ်အံၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် တၢ်အိၣ်သးသ့ၣ်တဖၣ်လဲၤထီၣ်ယံာ်ထီၣ်ယံာ်ထီၣ်ယံာ်ထီၣ်မ့ၢ်နီၤ အဃိတၢ်ဒီး ကြၢးလၢပမၤဘူးလီၤဘူးလီၤလံမ့ၢ်နီၤ အဃိတၢ်န့ၣ် ယဲဒုးယတအိၣ်ဒီးတၢ်ဒူတၢ်ဆၢနီတမံၤဘၣ် ကညီဖိခဲလၢာ်န့ၣ် ယမုၢ်လၢ်လၢကမ့ၢ်တၢ်တမံၤဃီ ကသ့ၣ်ညါသးလၢကညီဖိ ဒီးကမ့ၢ်တၢ်သးတဖျၢၣ်ဃီလၢတၢ်ကွၢ်ထံ တၢ်ကွၢ်စူၢ်ကွၢ်စိးတမံၤဃီ သုတအိၣ်ဒီးတၢ်ထံၣ်ဖုၣ်ထီဖုၣ်ထီလိာ်သးတဂ့ၤ ဒီးသုတအိၣ်ဒီးတၢ်ပာ်ထီၣ်ထီသးလၢ ကဲထီၣ်ဘၣ်ခိၣ်နၢ်တဒူၣ်ဘၣ်တဒူၣ်တဂ့ၤ တီခိၣ်ရိၣ်မဲဒၣ်လၢပှၤကလုာ်ဖီခိၣ်မ့ၢ်ဂ့ၤ ဒိးပြံစ့ပြံသွါခဲလၢာ်မ့ၢ်နီၤ ကညီဖိမ့ၢ်သ့ၣ်ညါသးလၢကညီဖိမျးကယၤမ့ၢ်ပှဲၤန့ၣ် တၢ်မုာ်တၢ်ခုၣ်န့ၣ်အိၣ်ဒီးပှၤလၢအစိအချ့သ့လီၤ. ကညီဖိ မ့ၢ်တသ့ၣ်ညါလီၤသးလၢကညီဖိဘၣ်ဆၣ်မ့ၢ်အိၣ်ဒီး တၢ်ပာ်ကဖၢလီၤသး တၢ်ပာ်ကဖၢလီၤသးတဂၤဒီးတဂၤလၢသးပူၤဒီး တၢ်ပာ်ထီၣ်ထီသးအဖီခိၣ်ဒီး တစိၤသးအံၤ တၢ်မုာ်တၢ်ခုၣ်တန့ၢ်ဘၣ်နီၤ လၢပပှၤကလုာ်အဂီၢ်န့ၣ် အဝဲန့ၣ်ဒုး ရှဲရှဲဖိလီၤဒီပုၢ်ဒီဝဲၢ်မ့ၢ်နီၤ တၢ်ဘျုးအိၣ်ဆူၣ်ချ့ကိးဂၤဒဲး မိၢ်ပၢ်သရၣ်နီၢ်ကၠီ ခိၣ်နၢ်သရၣ်သမါခဲလၢာ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ သုသရၣ်သုသရၣ်မၤခိၣ်နၢ်သ့ၣ်တဖၣ်လၢသိၣ်လိသီသုသ့ၣ်တဖၣ်န့ၣ် ကလဲၤတၢ်ဒီးသု သုကလဲၤတၢ်ဒီးတၢ်သးတဖျၢၣ်ဃီဒုးန့ၢ်စုကျဲလၢအဂ့ၤန့ၣ် မ့ၢ်တၢ်ဆၢဂ့ၤသုလၢ နၣ်ရံၣ်အဆၢကတီၢ်စ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး ဟါလၢအဂ့ၤ.